ဒုးကဲဒၣ်လံ, မ့ၢ်ဒီးဟၢလီၤအံၤလံ, အံၤလံ ကၠီဒိၣ်ဂၤကဲဒၣ်လံနီၤ, သုကွၢ်စၢ်ယွၤမ့ၢ်လီၤဂာ်ကၠီဒိၣ်အံၤ ကဲဂီၤလၢဂ့ၤ ဟါလၢဂ့ၤဂီၤဒီးနီၤ, တနံၤညါအံၤ ယကဟဲဆှၢန့ၢ်ကၠီဒိၣ်အဂီၤနီၤ, ခီလၢကၠီဒိၣ်ယစဲးဖိန့ၣ် ယကဆှၢန့ၢ်အဂီၤနီၤ, အံၤလံ, ယကဆှၢမ့ၢ်ကလီၤယၤမး, မ့ၢ်လီၤဒီး ယဆိကမိၣ်ဒီးယဆှၢတၢ်ဘၣ်ဒီးယကဘၣ်လီၤ, ယကဆှၢန့ၢ်ကၠီဒိၣ်ဂီၤနီၤ, ယကဆှၢဝဲလၢသ့ၣ်ဘၣ်သူပူၤနီၤ, အဃိသတးန့ၣ် နမ့ၢ်ယဆှၢလီၤမ့ၢ်ဂ့ၤတလီၤမ့ၢ်ဂ့ၤအဃိသတးန့ၣ် နမ့ၢ်သုမ့ၢ်ဝဲတလီၤန့ၣ် န comment လၢဝဲဒၣ်ဖီလာ်နီၤ, ယကဆှၢန့ၢ်ကၠီဒိၣ်ဂီၤတနံၤညါအံၤနီၤ, ယခီကွၢ်နီၤ, ယကစးထီၣ်ဆှၢလီၤနီၤနီၤ. ဆှၢကၠီဒိၣ်ဂီၤနီၤအံၤ, ကၠီဒိၣ်သူခၣ်ဂီၤမးအံၤ, အံၤ ကၠီဒိၣ်ဂီၤအံၤတဝံၤဒံးဘၣ်နီၤ, ယဆှၢဒ်သိးအဝဲကဲ ကစီၤပၤစတဲမး ကၠီဒိၣ်န့ၣ် လၢဒိပြၢထါတပၤ, လၢဒိပြၢထါတပၤကစီၤပၤမးအဃိသတးန့ၣ် ယကဆှၢန့ၢ်အဂီၤမးအံၤ, ခီကွၢ်ယကပျၢ်ထီၣ်နီၤ မ့ၢ်ကလီၤယၤ အံၤ ဘၣ်မ့ၢ်ဒ်နီၤအံၤ, အံၤတဝံၤဒီးနာ်က့ ယ edit လီၤဘၣ်လီၤ, ခီနီၤအံၤ, လၢအစုအံၤ စုဖးန့ၢ်နီၤဝဲမး, အံၤအစု, လၢယီၢ်ဒ့ အံၤလၢကၠီဒိၣ်ဂီၤကဲထီၣ်လံနီၤ, အံၤ, အိၣ်ခိးအံၤလၢ, အစု, အံၤလၢကွၢ်လၢ, ဒီပုၢ်ဒီဝဲၢ်ကိးဂၤဒဲးနီၤ, ကၠီဒိၣ်ဂီၤကဲထီၣ်လံနီၤ, အံၤသုကွၢ်စၢ်ယွၤမ့ၢ်လီၤဂာ်ကၠီဒိၣ်ယၤအံၤ, ကၠီဒိၣ်ဂီၤကဲထီၣ်လံ, မ့ၢ်ဒီးဟၢလီၤအံၤလၢ, အံၤလၢ ကၠီဒိၣ်ဂီၤကဲထီၣ်လံနီၤ, သုကွၢ်စၢ်ယွၤမ့ၢ်လီၤဂာ်ကၠီဒိၣ်ယၤ, မ့ၢ်လီၤဂာ်အီၤဒ်န့ၣ် comment လီၤဝဲဒၣ်ဖီလာ် မ့ၢ်တလီၤဂာ်န့ၣ်, သုကွၢ်စၢ်ယွၤမ့ၢ်ဂ့ၤယၤအံၤ ကၠီဒိၣ်ဂီၤနီၤအံၤ, တၢ်တဘိဒီး ကၠီဒိၣ်ဒီး အခီၣ်ဖုၣ်မးတၢ်တဘိ, တၢ်ဒုး, အဃိသတးန့ၣ်, သုကွၢ်မ့ၢ်ဂ့ၤအီၤဒ်န့ၣ် သးပ့ၤနီၣ် follow တဂ့ၤနီၤ, အဃိသတးန့ၣ် တၢ်ဘျုးကိးဂၤဒဲးလီၤနီၤ.